ဘျီဆံးမး စံၣ်ညီၣ်ကွီၢ်လၢအသီ, ဒီးအဝဲသ့ၣ်မၤခဲလၢာ်သ့ၣ်သုဒီး ယၤက့ၤဝဲစိ ကဟ့ၣ်သုလၢတၢ်အဲၣ်တၢ်ယွၤလီၤ. ယတၢ်ပၢအခိၣ်တီမ့ၢ်ဝဲ တၢ်အိၣ်ဖှိၣ်အတၢ်စူၢ်တၢ်နာ်. ယစူၢ်က့ၤနာ်က့ၤယွၤ, ပၢ်လၢအသ့တၢ်လၢာ်, လၢအတ့လီၤမူခိၣ်ဒီးဟီၣ်ခိၣ်, ဒီးအဖိခွါတဂၤဃီယ့ၣ်ၡူးခရံာ်ပကစၢ်, လၢအဘၣ်လိထီၣ်လၢသးစီဆှံအဃိ, ဒီးအိၣ်ဖျဲၣ်ဝဲလၢမုၣ်ကနီၤနီၢ်မၤရံ, ဒီးတိာ်တၢ်နးတၢ်ဖှီၣ်လၢစီၤပီတပံလးအစိၤ, ဒီးဘၣ်တၢ်ပျၢ်ထီၣ်အီၤလၢထူၣ်စုညါအလိၤ, ဒီးသံဝဲဒီးဘၣ်တၢ်ခူၣ်လီၤကွံာ်အီၤ, ဒီးလဲၤလီၤဝဲဆူတၢ်သံအကီၢ်, ဒီးလၢသၢနံၤတနံၤ ဂဲၤဆၢထၢၣ်သုးမူထီၣ်က့ၤဝဲ, ဒီးက့ၤထီၣ်ဝဲဆူမူခိၣ်, ဒီးဆ့ၣ်နီၤဝဲလၢပၢ်ယွၤလၢအသ့တၢ်လၢအစုထွဲ, ဖဲန့ၣ်အကဟဲစံၣ်ညီၣ်ပှၤမုၢ်ဒီးပှၤသံတဖၣ်လီၤ. ဒီးယစူၢ်က့ၤနာ်က့ၤသးစီဆှံ, ဒီးကၤသိလ့အတၢ်အိၣ်ဖှိၣ်စီဆှံ, ဒီးပှၤစီဆှံအတၢ်ရ့လိာ်, ဒီးတၢ်မၤပူၤဖျဲးတၢ်ဒဲးဘး, ဒီးနီၢ်ခိအတၢ်ဂဲၤဆၢထၢၣ်, ဒီးတၢ်မူအထူအယိာ်လီၤ.